ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်သရၣ်သမါ တနံၤညါအံၤ လါယူၤ 13 သီနီၤ 2024 နံၣ် နထံၣ်သးယဝဲကညီတၢ်ကစီၣ်န့ၣ်လီၤနီၤ. တနံၤအံၤတဲဘၣ်တၢ်ကစီၣ်ခိၣ်တီအိၣ်ဝဲဒၣ်လွံၢ်ထံၣ်နီၤ. တၢထံၣ်န့ၣ်မ့ၢ်လၢကခ့ၣ်သုးမုၢ်ဒိၣ်နီၤ ထီၣ်မၤဝဲတၢ်ထီၣ်ဒုးန့ၣ် သ့န့ၢ်ဝဲဒုးသုးမီၤစိရိၤအသုးကလၢၤခဲလၢာ်န့ၣ် 125 ဖျၢၣ်နီၤ ဒီးဝ့ၢ်န့ၣ် ယဲၢ်ဝ့ၢ်နီၤ. တၢ်ကစီၣ်ပာ်ဖျါဝဲနီၤ. ခံခါတခါန့ၣ်မ့ၢ်လၢကီၢ်ပယီၤအပူၤနီၤ Russia ကဟဲတ့ထီၣ်ဝဲဒၣ် nuclear နီၤ အနုမံၤမးနီၤ nuclear ဝဲဒၣ်အစဲးပိာ်ကဟးတၢ်လီၢ်တခါနီၤ တၢ်ကစီၣ်ပာ်ဖျါ. သၢခါတခါန့ၣ်မ့ၢ်လၢယိၤဒိၣ်ကလံၤစိးအလီၢ်ကဝီၤအပူၤနီၤ ဒုၣ်ဒါသုးမီၤစိရိၤဒီးအဝဲဒၣ်တၢ်ပၢဆှၢ ကရူၢ်ကရၢသ့ၣ်တဖၣ်န့ၣ် ခဲအံၤမၤပှဲၤထီၣ်ဝဲဒၣ်အသုးဂံၢ်ဘါဒီး အိၣ်ကတဲာ်ကတီၤအသးနီၤ. ခီဖျိတၢ်ဒုးကကဲထီၣ်လၢယိၤဒိၣ်ကလံၤစိးတပၤနီၤ လၢန့ၣ်ပှၤမ့ၢ်ကဲထီၣ်ဘၣ်မးနီၤ မ့ၢ်ကဲထီၣ်ဒီးတဝီမးလၢဝဲဒၣ်လၢကညီကီၢ်စဲၣ်လၢတပၤန့ၣ် ပကစးထီၣ်ပူၤဂဲၤလၢအါယၤပါယၤယဲၢ်နီၤ. ဒီးသၢခါတခါန့ၣ်မ့ၢ်လၢသံၣ်ဘီနီၤ သံၣ်ဘီဒီးနါမတူအကျဲနီၤ ဒုၣ်ဒါသုးမီၤစိရိၤခူၣ်တဲာ်ဝဲကျဲနီၤ ဘၣ်ယိၣ်ဝဲလၢပကဟဲထီၣ်သဲယါတၢ်လီၢ်တၢ်ကျဲခဲန့ၣ် အဝဲသ့ၣ်န့ၣ်အိၣ်ပလီၢ်သးလံနီၤ ဒုၣ်ဒါသုးမီၤစိရိၤမၤဆူၣ်ထီၣ်အဂံၢ်ဘါကဲနီၤခဲအံၤ ကခ့ၣ်ကီၢ်စဲၣ်နီၤ 3 လါတခီ 3 လါတဝာ်မးနီၤ အကတီၢ်ကိးန့ၣ် မၤဝဲတၢ်ထီၣ်ဒုးသ့ၣ်တဖၣ်န့ၣ် သ့န့ၢ်ဝဲဒုၣ်ဒါသုးမီၤစိရိၤအသုးကလၢၤန့ၣ် အိၣ်ဝဲဒၣ် 125 ဖျၢၣ်နီၤ ဒီးဝ့ၢ်န့ၣ်ခဲလၢာ်န့ၣ် အိၣ်ဝဲဒၣ်ယဲၢ်ဖျၢၣ် မ့ၢ်လၢ KIA ဂ့ၢ်ခီၣ်ထံးတၢ်ကစီၣ်ပာ်ဖျါဝဲအသိးသ့ၣ်ညါဘၣ်န့ၣ်လီၤနီၤ. စးထီၣ်လၢလါမၤရှး 7 သီနီၤ စးထီၣ်ဝဲတၢ်ဒုးန့ၣ် မၤဝဲတၢ်ထီၣ်ဒုးန့ၣ် တုၤလၢ လါယူၤတနံၤညါ 13 သီန့ၣ် 3 လါတခီအကတီၢ်ကိးပူၤမးနီၤ KIA တီခိၣ်ရိၣ်မဲဝဲဒၣ်တၢ်ပၢဆှၢကရူၢ်ကရၢသ့ၣ်တဖၣ်န့ၣ်နီၤ ထီၣ်သ့န့ၢ်ဝဲဒၣ် မၤဝဲတၢ်ထီၣ်ဒုးမး ထီၣ်သ့ဝဲဒုၣ်ဒါသုးမီၤစိရိၤအသုးကလၢၤခဲလၢာ်န့ၣ် အိၣ်ဝဲ 125 ဖျၢၣ်နီၤ. ဖဲတရူးကီၢ်ဆၢန့ၣ် မ့ၢ်ဝဲဒၣ်လၢဝ့ၢ်သ့ၣ်တဖၣ်န့ၣ် အဝဲဒၣ် လွဲၢ်ကဲဝ့ၢ်နီၤ စ့ဘိအဝ့ၢ် ဒီးအဝဲဒၣ် စွန်ပရာဘိအဝ့ၢ်နီၤ စဒိဝ့ၢ်ဒီး မၠိၣ်လၣ်အဝ့ၢ် ခဲလၢာ်န့ၣ်ဝ့ၢ်န့ၣ်ယဲၢ်ဖျၢၣ်မးနီၤ. KIO လၢကခ့ၣ် အဝဲဒၣ် အတၢ်ကရၢကရိအပဒိၣ်မးနီၤ သ့ၣ်တဖၣ်န့ၣ် ထိန်းချုပ်ဝဲနီၤ ဒိၣ်စိပၢပြးန့ၢ်ဝဲဒၣ်ခဲလၢာ်ခဲဆ့လံနီၤ. ဒီးကျဲသ့ၣ်တဖၣ်န့ၣ် အဓိကလၢကျဲသ့ၣ်တဖၣ်န့ၣ် အဝဲဒၣ် KIA သ့ၣ်တဖၣ်န့ၣ် အိၣ်လၢ KIA သ့ၣ်တဖၣ်စုဒုၣ်စုတီၤဖီလာ်လၢကၠီလံမးနီၤ. အဝဲန့ၣ်မ့ၢ်တၢ်ကစီၣ်လၢအမုာ်နီၤ KIA ပာ်ဖျါဝဲနီၤ. မၤတၢ်ထီၣ်ဒုး 3 လါတခီနီၤ 3 လါတဝာ်မးနီၤ. 3 လါတဝာ်န့ၣ် သ့န့ၢ်ဝဲဒုၣ်ဒါသုးမီၤစိရိၤအသုးကလၢၤ 125 ဖျၢၣ် သုးကလၢၤအဒိၣ်ဆံးမးနီၤ ဝ့ၢ်န့ၣ်ယဲၢ်ဖျၢၣ် အဝဲသ့ၣ်မၤဝဲနီၢ်ကီၢ်လီၤနီၤ. ဒီးပဝဲဒၣ် ပစးထီၣ်ဒုးတၢ်န့ၣ် လၢအဝဲဒၣ် ဒုၣ်ဒါသုးမီၤစိရိၤသ့န့ၢ်ဝဲဒၣ်စိထီၣ်မီၤလီၢ်ခံနီၤ 2021, 2023, 21, 2023 3 နံၣ်ဘျဲၣ်လံမးနီၤ. ဒီးပသ့န့ၢ်ဒုၣ်ဒါသုးမီၤစိရိၤအသုးကလၢၤန့ၣ် 100 ဘျဲၣ်အိၣ်လံယၤ ပၣ်ဃုာ်ဝဲဒၣ်သုးက့နွံဘ့ၣ်ပူၤန့ၣ်နီၤ. ပတဲလၢသုးက့သၢဘ့ၣ်ပူၤ သုးက့ဃုဘ့ၣ်ပူၤလီၤမးနီၤ သုးက့နွံန့ၣ်တပၣ်ဘၣ်မးနီၤ တၢ ခံ သၢ လွံၢ် ယဲၢ် ဃုနီၤ. သုးက့ဃုဘ့ၣ်ပူၤန့ၣ် မ့ၢ် 100 ဘျဲၣ်အိၣ်ဒံးယၤ အိၣ်ဒံးဘၣ် စခါန့ၣ် ပာ်သ့ဝဲန့ၣ် ပဒိၣ်ဒိၣ်ယဲၢ်နီၤ ဘၣ်ဆၣ်သနာ်က့လၢဝ့ၢ်န့ၣ် တန့ၢ်ဘၣ်န့ၣ်နီၤ ဝ့ၢ်န့ၣ် တန့ၢ်ဘၣ်တဲသ့မး ဖၣ်ပူၣ်ဝ့ၢ်န့ၣ် တဲလၢန့ၢ်သ့နီၤ ဝဲဒၣ်လၢသုးက့ယဲၢ်တပၤ ဒီးလၢနပၤန့ၣ် သ့န့ၢ်ဝဲဒၣ်န့ၣ် ဝ့ၢ်ယဲၢ်မးနီၤ ကၠိဒိနီၤ သုးက့ဃုတပၤ ဘၣ်တဲလၢန့ၢ်ဝဲဝ့ၢ်ခံဖျၢၣ်မးနီၤ. ဒီးအဝဲသ့ၣ်န့ၢ်ဝဲဝ့ၢ်ယဲၢ်ဖျၢၣ်နီၤ 3 လါတဝာ်ကတီၢ်ကိးပူၤလီၤနီၤ. ဒီးဆၢကတီၢ်ခဲအံၤန့ၣ် ဖဲမြစ်ကြီးနားနီၤ မြစ်ကြီးနားနီၤ ဒီးဆီလီၤ စွန်ပရာဘိ တနံၤ ပူတာအိၣ် ဖၣ်ကၣ် ဗန်းမော်နီၤ မိုးမောက် မံစီ ရွှေကူ ဒီးနီၤ ဝိုင်းမော် ကီၢ်ဆၣ်အကိပူၤသ့ၣ်တဖၣ်န့ၣ်နီၤ အဝဲဒၣ် တၢ်ဒုးကဲထီၣ်ဝဲဘၣ်အဖၢမုၢ်နီၤ ခဲနီၤ တၢ်ဒုးကဲထီၣ်ဝဲဒုးကဲထီၣ်ဝဲနီၤ. ဒီးကခ့ၣ်ကီၢ်စဲၣ်ကိပူၤကျဲသ့ၣ်တဖၣ်န့ၣ်နီၤ ဒီးဒူသဝီကျဲသ့ၣ်တဖၣ်န့ၣ် KIA သ့ၣ်တဖၣ်နာ်က့န့ၣ် ထိန်းချုပ်ဝဲန့ၣ် န့ၢ်ဆၢလံနီၤ. လီၤဆီခဲန့ၣ် တၢ်ဒုးကဲထီၣ်ဝဲဒၣ်န့ၣ် လၢန့ၣ်အသ့န့ၢ်ဝဲဝ့ၢ်န့ၣ် လၢမူခိၣ်ယဲၢ်ဖျၢၣ်နီၤ တၢ်လၢဝ့ၢ်လၢပာ်ဖျါဝဲဒၣ် မြစ်ကြီးနား န့ၣ် ဆီဝဲ စွန်ပရာဘိ သ့ၣ် တနံၤနီၤ အကီၢ်ဆၣ်ပူၤမး တမ့ၢ်လၢဝ့ၢ်ဘၣ်နီၤ အကီၢ်ဆၣ်ပူၤသ့ၣ်တဖၣ် ခဲတၢ်ဒုးကဲထီၣ်ဘၣ်ဝဲဒၣ်ဖၢမုၢ်မးနီၤ. ဒီး KIA သ့ၣ်တဖၣ်န့ၣ် ဖဲကျဲသ့ၣ်တဖၣ်န့ၣ် အဝဲသ့ၣ် KIA နာ်က့န့ၣ် ထိန်းချုပ်ဝဲဒၣ်နီၤ. စးထီၣ်ဖဲလါယူၤ 11 သီနီၤ 11 သီန့ၣ် အဝဲဒၣ် KIA သ့ၣ်တဖၣ်န့ၣ် ဖဲစဒိဝ့ၢ်န့ၣ်နီၤ သ့န့ၢ်ဝဲဒၣ်ခဲလၢာ်ခဲဆ့လံမးနီၤ. ဖဲလါယူၤ 12 သီ ဖဲမဟါတနံၤနီၤ သ့န့ၢ်ဝဲဒၣ်ဒုၣ်ဒါသုးမီၤစိရိၤအ ဗျူဟာကုန်း သုးကလၢၤလၢကိးဝဲလၢစဒိနီၤ အသုးကလၢၤနီၤ. ဒီးသ့န့ၢ်ဝဲ ဗျူဟာကုန်း သုးကလၢၤန့ၣ် ဒုၣ်ဒါသုးမီၤစိရိၤသံဝဲအါအီၤနီၤ ပၣ်ဃုာ်ဝဲဒၣ်ဒီးအ ဗျူဟာမှူး သ့ၣ်တဖၣ်နီၤ. ဒီးဖဲန့ၣ် ဖီၣ်သမူန့ၢ်ဝဲဒၣ်ပှၤဂၤ 30 လံမးနီၤ. လၢဖီၣ်သမူန့ၢ်ဂၤ 30 လၢအသ့အဝဲဒၣ် ဒုၣ်ဒါသုးမီၤစိရိၤအတၢ်သံန့ၣ် အါဝဲဖဲစးန့ၣ် သံဆံးအါန့ၣ် တပာ်ဖျါဝဲဒံးဘၣ်နီၤ. တၢ်ပၣ်ဃုာ်ဒီးပယီၤမူမ့ၢ်နီၤ, မီၤစိရိၤတဘျီညါန့ၣ် မင်းအောင်လှိုင်သ့ၣ်အပှၤတဖၣ်န့ၣ် တဒ်သိးလၢ ပှၤစးထီၣ်ဒုးအီၤလၢပှၤမၤလၢယိၤဒိၣ်ကလံၤစိးဘၣ်လၢၤဘၣ်နီၤ, ယိၤဒိၣ်ကလံၤစိးတခီန့ၣ် ပှၤထီၣ်သ့နၤန့ၣ် အဝဲပာ်လီၤတၢ်စုကဝဲၤလီၤ, ဃ့ၢ်ထီၣ်ကွံာ်မ့ၢ်နီၤ, တဘျီလၢပှၤလၢအဃ့ၢ်ထီၣ်ကွံာ်ပာ်လီၤစုကဝဲၤသ့ၣ်တဖၣ်န့ၣ် ကတုၤလၢန့ၣ်ဘျီ မင်းအောင်လှိုင်သ့ၣ်နာ်က့န့ၣ် တ့န့ၢ်ဝဲလၢ ချုပ်ဘူး ထောင် မ့ၢ်နီၤ, အသုးခိၣ်ဒိၣ်ခဲလၢာ်န့ၣ် ပှၤတိုင်းမှူးသ့ၣ်န့ၣ် ခဲလၢာ်န့ၣ် ဃုဂၤမ့ၢ်နီၤ, ခဲန့ၣ်ဝဲလၢ ထောင် မ့ၢ်နီၤ. ကန့ၣ်အသိးန့ၣ် လၢခံဘျီန့ၣ် ဘၣ်ဒၣ်အဝဲသ့ၣ်န့ၣ် တပာ်လီၤတၢ်စုကဝဲၤလၢၤဘၣ်နီၤ, ပတုၤလၢဖၣ်ပူၣ်ဝဲဒၣ် ဗျူဟာ သုးကလၢၤနာ်က့န့ၣ် ပှၤမၢပာ်တၢ်စုကဝဲၤတကပာ်လီၤဘၣ်နီၤ, အဝဲသ့ၣ်န့ၣ် ကတူၢ်သံသးလၢဒ်သိးအဝဲဒၣ် စခန်းသ့ၣ်တဖၣ်န့ၣ်နီၤ, အဝဲဒၣ် စဒိ ဗျူဟာကုန်း န့ၣ် ဘၣ်ဒီးကမ့ၢ်ဝဲဒၣ် ဗျူဟာကုန်း ဖးဒိၣ်တဖျၢၣ်နီၤ, ပှၤထီၣ်သ့ဝဲန့ၣ် တူၢ်သံသးနီၤ, ဗျူဟာမှူးန့ၣ်သံမ့ၢ်နီၤ, နာ်က့လၢအပျဲၢ်အဘီၣ်န့ၣ် ပှၤဖီၣ်သမူန့ၢ်အီၤဒ်န့ၣ်ဒံးဘၣ်ဂၤ 30 ဘျဲၣ်မ့ၢ်နီၤ. အဝဲန့ၣ်မ့ၢ်ဝဲဒၣ်လၢကခ့ၣ်ကီၢ်စဲၣ်နီၤ, အထီၣ်သ့န့ၢ်ဝဲဒၣ်ဒုၣ်ဒါသုးမီၤစိရိၤသုးကလၢၤန့ၣ် 125 ဖျၢၣ်, အသုးကလၢၤသ့ၣ်တဖၣ်န့ၣ် အိၣ်ဒီးအမံၤသၣ်ခဲလၢာ်မ့ၢ်နီၤ, ဘၣ်ဆၣ်သနာ်က့န့ၣ် အမံၤသၣ်သ့ၣ်တဖၣ် 105 ဖျၢၣ်န့ၣ် ပဖးတကဲလၢၤဘၣ်နီၤ, ပကတဲပျးလၢသ့ဝဲဒၣ်ဒုၣ်ဒါသုးမီၤစိရိၤအသုးကလၢၤန့ၣ် 125 ဖျၢၣ်ဒီး အဝ့ၢ်ဟီန့ၣ် ယဲၢ်ဖျၢၣ်နီၤ, အဝ့ၢ်ဟီန့ၣ် ပဖးပျးဘၣ်မံၤလံမ့ၢ်နီၤ, တၢ်သုးကလၢၤ 125 ဖျၢၣ်န့ၣ် ဖးန့ၣ် ဒ်တၢ်မံးနံး 20 ညါနီၤ, တၢ်ကတိၤဟီ တၢ်လီၢ်တၢ်ကိးအခီဝဲလီၤန့ၣ် တဒ်သိးလၢဝဲဒၣ်ပတၢ်လီၢ်ဘၣ်န့ၣ် ကိးတဘၣ်ဘၣ်နီၤ, မ့ၢ်ပကညီ အတၢ်ရဲၣ်ကျဲၤမ့ၢ်ကိးလၢမီဖိကၠိနီၤ, အဝဲဒၣ်လၢတိန့ၣ် ပကိးဖးလိၤဒ်နီၤ, အဝဲဒၣ် ကခ့ၣ်ကျိၣ်လီၤ, နကွၢ်မးကွၢ်လၢ ဖးလါနီၤ, ဘၣ်ယီၤ, လီၢ်မူ တၢ်ကတိၤလၢန့ၣ် အကဲသးလၢတရူးတၢ်ကတိၤကဲကဲနီၤ, ယိၤဒိၣ်တၢ်ကတိၤက့နီၤ မၤသးကန့ၣ်, နဖးလဲၤတလိၤအီၤဘၣ်နီၤ. အဝဲအံၤန့ၣ်မ့ၢ်ဝဲဒၣ် ကခ့ၣ်ကီၢ်စဲၣ်နီၤ, သ့န့ၢ်ဝဲဒၣ်ဒုၣ်ဒါသုးမီၤစိရိၤသုးကလၢၤ 13 လါတဝာ်န့ၣ် 125 ဖျၢၣ်နီၤ, ဒီးယကစးတဲဒီး ဘၣ်ဃး Putin နီၤ, Russia မ့ၢ်နီၤ, ပတဲလၢ Putin မ့ၢ်နီၤ, တဲဝဲဒၣ်ကီၢ်ပယီၤကိးပူၤန့ၣ်ခါန့ၣ် အဝဲဒၣ် Russia မ့ၢ်နီၤ, Russia န့ၣ် ဟဲတ့ထီၣ်ဝဲဒၣ်နတဲ nuclear မ့ၢ်, nuclear ဓာတ်အားပေးစက်ရုံနီၤ, nuclear ဝဲဒၣ်တၢ် ဓာတ်အားပေးစက်ရုံတခါနီၤ, ကန့ၣ်အသိးန့ၣ် ခဲအံၤန့ၣ် ဘၣ်ဃးလၢတၢ်ကစီၣ်အဝဲန့ၣ် လၢ Britain အဝဲဒၣ် လၢ Europe တပၤနီၤ, လၢ Europe တပၤန့ၣ် ခဲအံၤ ဘၣ်ဃးလၢတၢ်ကစီၣ်ပှၤကလုာ်သ့ၣ်တဖၣ်န့ၣ် ပာ်ပနီၣ်ဝဲနီၤ, ပာ်ပနီၣ်ဝဲဒၣ်န့ၣ်လီၤနီၤ, ဘၣ်မနုၤလဲၣ်န့ၣ် nuclear စဲးဖီကဟၣ်တၢ်လီၢ်အံၤနီၤ, အဝဲသ့ၣ်န့ၣ် စးထီၣ်မၤဝဲလၢ Putin လံမး တၢ်အၢၣ်လီၤအီလိာ်သးနီၤ, မ့ၢ်ဝဲဒၣ်လၢအ company တခါန့ၣ် ကွဲးလၢ Rosatom နီၤ, အ company တခါန့ၣ် အၢၣ်လီၤအီလိာ်သးဒီးကီၢ်ပယီၤ အပူၤကွံာ်န့ၣ်မ့ၢ်နီၤ, ကန့ၣ်အဃိန့ၣ် ခဲအံၤန့ၣ် ကစးထီၣ်ဟဲမၤဝဲဒၣ်န့ၣ် ပာ်ဖျါဝဲဒၣ်န့ၣ်လီၤနီၤ, ကီၢ်ပယီၤန့ၣ် တၢ်ကတ့ထီၣ်ဝဲဒၣ် nuclear တၢ် အစဲးဖီကဟၣ်တၢ်လီၢ်အံၤမ့ၢ်နီၤ, ဘၣ်ဃးလၢတၢ်ကူၣ်ဘၣ်ကူၣ်သ့တဖၣ်န့ၣ် အဝဲဒၣ်လၢကီၢ်ပယီၤတကပၤဒီး Russia ကီၢ်တကပၤန့ၣ် ဘၣ်ဃးလၢ nuclear နုမံၤစွမ်းအင်မ့ၢ်နီၤ, corporation လၢကွဲးလၢ Rosatom န့ၣ် အဝဲဒၣ် စးထီၣ်တၢၣ်ပီၣ်တၢၣ်ပီၣ်လိာ်သးန့ၣ် လၢနံၣ် 2022 လံန့ၣ်လီၤ. ဒီးကန့ၣ်အသိးန့ၣ် အဆိကတၢၢ်ဒီးအကမၤဝဲဒၣ် nuclear ဝဲဒၣ် တၢ်မၤလိသ့ၣ်တဖၣ်န့ၣ် ဘၣ်လၢအဝဲဒၣ် company လၢ Rosatom သ့ၣ်တဖၣ်န့ၣ် အတၢ်မၤစၢၤ တၢ်ဟ့ၣ်ကူၣ် တၢ်သိၣ်လိမၤဒိးဝဲန့ၣ်မ့ၢ်နီၤ, ကအိးထီၣ်ဝဲဒၣ်န့ၣ် Russia ဒီးကီၢ်ပယီၤအပဒိၣ်သ့ၣ်တဖၣ်န့ၣ် အဝဲဒၣ်အၢၣ်လီၤအီလိာ်သးထိဝဲလဲၣ်မးလၢဝဲဒၣ် 2023 နံၣ် လါ February အဆၢကတီၢ်လံနီၤ, ခဲအံၤန့ၣ် ကစးထီၣ်မၤဝဲကမၤဖျါထီၣ်ဝဲမိၢ်လံၤမိၢ်ပှၢ်မ့ၢ်နီၤ, တၢ်ကစီၣ်ပာ်ဖျါဝဲဒ်န့ၣ်လီၤနီၤ. ဒီး nuclear စက်ရုံမ့ၢ်အိၣ်တုၤလၢကီၢ်ပယီၤဘျီဒီး အဝဲဒၣ် မ့ၢ်အီၤလဲၣ်ဒီးကမၤထီၣ်ဝဲဆံးအါလဲၣ်နီၤ, နစက်ရုံန့ၣ် တ့ထီၣ်ဝဲခဲဒံး တၢ်ကဲထီၣ်ခဲဒံးကဲထီၣ်ဘၣ်နီၤ. ခီပညီ nuclear စက်ရုံန့ၣ် တမ့ၢ်လၢတ့ထီၣ်ကျိချံပှၤသၣ်လၢနုမံၤဘီအပတီၢ်န့ၣ်တမ့ၢ်ဘၣ်နီၤ, အကဲလၢ nuclear စက်ရုံန့ၣ် ကသူဝဲဒၣ်လၢ nuclear အဂံၢ်အဘါန့ၣ် ကအူတရံးဝဲဒၣ်စဲးဖီကဟၣ်သ့ၣ်မနုၤ ကသူဝဲလၢလီၢ်မူဝါ ကသူဝဲလၢ ကတ့ထီၣ်ခဲလၢာ်မ့ၢ်နီၤ, ကျိချံပှၤသၣ်န့ၣ် ကတ့ထီၣ်ဝဲယဲၢ်, ခဲအံၤန့ၣ် ကီၢ်ပယီၤန့ၣ်ဒီး အတၢ်ကီတၢ်ခဲနံၣ်ဘၣ်တၢန့ၣ် ကဲသးလၢလီၢ်မူနီၤ, လီၢ်မူန့ၣ်တအိၣ်အဃိန့ၣ် ခဲအံၤပှၤစဲးဖီကဟၣ်လၢပှၤသူဝဲဒၣ်လၢပှၤမၤတၢ်စံမူ အဝဲဒၣ် မုၢ်ကျိၤဝဲၤကွာ်သူဝဲဒၣ်လီၢ်မူသ့ၣ်တဖၣ်န့ၣ် ခဲအတၢ်ဖံးတၢ်မၤတကဲထီၣ်ဘၣ်နီၤ, အတၢ်ဖံးတၢ်မၤတကဲထီၣ်ဘၣ်, ဒီးမုၢ်ကျိၤဝဲၤကွာ်န့ၣ် အတၢ်တကဲထီၣ်မံၤဘၣ်နီၤ, တကဲထီၣ်က့ၤတဂီၤညါထံၣ်ဘၣ်တၢ်ကစီၣ်တဂၤဒီး တဲဝဲဒၣ် လၢထံဖိဂၤပာ်ပနီၣ်နီၤ, ကီၢ်ပယီၤနာ်က့န့ၣ် တဲလၢအမုၢ်ကျိၤဝဲၤကွာ်တဘၣ်ဝဲနာ်က့န့ၣ် အတၢ် ယိၤကိးဝဲဒၣ်လၢ တတိမး ခီပညီတၢ်လဲၤထီၣ်လဲၤထီအိၣ်ဝဲဒၣ် ခံမျး တမျး တမျးကယၤလၢခံမျးကယၤက့နီၤ, အမ့ၢ်နီၢ်မ့မ့ၢ်လၢအတၢ်တလဲၤထီၣ်လဲၤထီမးန့ၣ် ကဘၣ်လီၤဝဲလၢတၢ်ဖီလာ်မးလၢ minus မးနီၤ, အတၢ် minus ယိၤ အတၢ်ထီၣ်လၢ plus နီၤ လၢအပေါင်းလက္ခဏာက့န့ၣ်, အဝဲသ့ၣ်နာ်က့ဒီး မုၢ်ကျိၤဝဲၤကွာ်န့ၣ် အမၤဝဲသ့ယဲၢ်နီၤ ဘၣ်ဒီး အံၤဘၣ်ဃးလၢ Russia န့ၣ် ကဟဲတ့ထီၣ်ဝဲဒၣ် nuclear ဝဲဒၣ် စဲးဖီကဟၣ်တၢ်လီၢ်လၢကီၢ်ပယီၤတခါနီၤ, အဝဲန့ၣ် Russia ပာ်ဖျါဝဲဒၣ်အၢၣ်လီၤအီဝဲလၢအဝဲပာ်ဖျါဝဲဒၣ်န့ၣ်လီၤနီၤ. ဒီးယကစးတဲဒီးလၢဘၣ်ဃးလၢယိၤဒိၣ်ကလံၤစိးနီၤ. တဲဝဲဒၣ်ယိၤဒိၣ်ကလံၤစိးတကပၤန့ၣ် ခဲအံၤန့ၣ် ပဝဲဒၣ် တၢ်ပၢၢ်ဆၢကရူၢ်ကရၢဒီးဒုၣ်ဒါသုးမီၤစိရိၤပၤန့ၣ် ပျ့ၣ်ထီၣ်သးမးခီပညီနီၤ, မၤအါထီၣ်အသုးဂံၢ်ဘါခံကပၤလဲၣ်, ဒီးဒ်သိးလၢ တၢ်ဒုးကစးထီၣ်ဝဲန့ၣ် အဝဲဒၣ်ပာ်ဖျါဝဲမးနီၤ. လၢယိၤဒိၣ်ကလံၤစိးနီၤ လၢအပူၤကွံာ်နီၤ, ဒုၣ်ဒါသုးမီၤစိရိၤပၤန့ၣ် ဆှၢထီၣ်ဝဲဒၣ်အသုးဂံၢ်ဘါန့ၣ် ပှၤနီၣ်ဂံၢ်အိၣ်ဝဲဒၣ်ပှၤ 1500 ညါနီၤ, ဒီးဆှၢထီၣ်ဝဲဒၣ်လၢအဟဲထီၣ်လၢကါဒါန့ၣ်အိၣ်က့ၤနီၤ, ဟဲထီၣ်လၢကါန့ၣ်က့ၤ, ဟဲထီၣ်ဝဲဖဲကၠီၣ်မဲသံဘီနီၤ, နီၣ်ဆိမူစဲတကပၤန့ၣ် ခါန့ၣ်ပျ့ၣ်တဘၣ်ဝဲအသးသုးတၢ်အိၣ်သးသ့ၣ်တဖၣ်နီၤ, သ့ၣ်ညါဘၣ်လၢဝဲဒၣ် လီၢ်ကဝီၤသုးခိၣ်တၢ်ကစီၣ်ပာ်ဖျါန့ၣ်လီၤနီၤ. ဖဲမဟါတနံၤလါယိၤ 12 သီနံၤ လါဂ့ၤမဟါလီၤဆၢကတီၢ်န့ၣ် ဖဲနါမတူၤသံဘီဘၢၣ်စီၤကျဲသ့ၣ်တဖၣ်န့ၣ် ခူၣ်တဲာ်ကွံာ်ဝဲဒၣ်နီၤ, ခူၣ်တဲာ်ဝဲဒၣ်နီၤ, ဒီး ဒုၣ်ဒါသုးမီၤစိရိၤန့ၣ် အဝဲဒၣ်မၤဝဲဒၣ် ကဒိၣ်ကဲနီၤ, ခူၣ်ဝဲဒၣ်တၢ်ပူၤတၢ်တ့ၤသ့ၣ်တဖၣ်န့ၣ် ပျ့ၣ်ထီၣ်ဘၣ်သးမးနီၤ, အိၣ်ဝဲဒၣ်န့ၣ်လီၤနီၤ. ဒီးခဲအံၤန့ၣ် ဒူဖိတဝီဖိသ့ၣ်တဖၣ်န့ၣ် ခဲအံၤန့ၣ် အိၣ်ကတဲာ်ကတီၤသးမးနီၤ, အိၣ်ကတဲာ်ကတီၤသးဝဲဒၣ် လၢကဘၣ် တၢ်ဒုးမ့ၢ်ခဲတၢ်ကဘၣ်ဃ့အီၤနီၤ, ပျ့ၣ်ထီၣ်ဘၣ်သးက့န့ၣ် ဒူဖိတဝီဖိန့ၣ် မၤဝဲဒၣ်ဒၣ်မံသ့ၣ် အဝဲဒၣ်ကသံၣ်ကသီက့ဒီး ဆ့ကူဆ့ကၤသ့ၣ်တဖၣ်မးနီၤ. ကန့ၣ်အသိးန့ၣ် အဝဲဒၣ်တၢ်ဒုးတၢ်ယၤကကဲထီၣ်ဝဲဒၣ်အဆံးမံၤအိၣ်ဝဲဒၣ်န့ၣ် ပာ်ဖျါန့ၣ်လီၤနီၤ. လၢယိၤဒိၣ်ကလံၤစိးအစးထီၣ်မၤဝဲဒၣ်တၢ်ထီၣ်ဒုး 1027 ဝံၤအလီၢ်ခံနီၤ, ဖဲမါဒလ့မူစဲကျဲမုၢ်ဖီၣ်ရိၣ်ခိၣ်ခိၣ်န့ၣ်နီၤ, ဒုၣ်ဒါသုးမီၤစိရိၤတၢ်ပၢၢ်ဆၢကရူၢ်ကရၢတကပၤန့ၣ် အဝဲဒၣ်မၤပှဲၤထီၣ်အဂံၢ်ဘါဒီးခဲအံၤန့ၣ် ဒူဖိသဝီဖိကမျၢၢ်ထံဖိဖဲလီၢ်ကဝီၤဖိသ့ၣ်တဖၣ်န့ၣ် ခဲအံၤန့ၣ် အိၣ်ဝဲဒီးတၢ်ပျံၤတၢ်ဖုး ဒိၣ်ဒိၣ်မုၢ်မုၢ်န့ၣ်လီၤနီၤ. တၢ်ဒုးမ့ၢ်ကဲထီၣ်ဒၣ်ဝဲဒၣ်ဒီး ဒီးမ့မ့ၢ်လၢ တၢ်ပၢၢ်ဆၢကရူၢ်ကရၢလၢကိးဂၤတကပၤဂ့ၤနီၤ, လၢဝဲ TNLA တကပၤနာ်က့န့ၣ် ဆှၢလီၤအသုးလၢဝဲဒၣ်မိၢ်ကိးလၢမိၢ်မဲၣ်တကပၤနာ်က့န့ၣ် အိၣ်ဒီဒူၣ်နီၤ, ဟဲဆးလီၤဘၣ်အသးအိၣ်ဝဲဒီဒူၣ်န့ၣ် အဝဲဒၣ်သ့ၣ်ညါဘၣ်န့ၣ်လီၤနီၤ. ကန့ၣ်အသိးန့ၣ် လၢကလံၤစိးလၢန့ၣ်တကပၤ မ့ၢ်တၢ်ဒုးမ့ၢ်က့ၤကဲထီၣ်ဒံးလၢဝဲဒၣ် ကလံၤထံးလၢပဝဲဒၣ်ကညီကီၢ်စဲၣ်တကပၤနာ်က့န့ၣ်ဒီး ကဘီၣ်ကၢ်လၢပဂီၢ်ကဲနီၤ, ဒုၣ်ဒါသုးမီၤစိရိၤန့ၣ် နဒုၣ်ဒါသုးမီၤစိရိၤန့ၣ် အဂံၢ်ဘါန့ၣ် ဒ်ပှၤတဲန့ၣ် တၢ်တအိၣ်ဘၣ်တဲန့ၣ် အတမ့ၢ်ဘၣ်နီၤ, တၢ်မၤန့ၣ်အိၣ်တဘျုးမးညါ, တၢ်မၤအိၣ်တုၤလၢ 100 တၢၢ်ညါမးနီၤ, တၢ်မၤတ့ၢ်တ့ၢ်န့ၢ်န့ၢ်တုၤလၢ 100 တၢၢ်န့ၣ် တၢ်မၤအိၣ်ဝဲဒၣ် 10, အမး 10 မးနီၤ, တၢ်မၤအမး 10 ဒီးသုးလၢအယၤအတၢ်န့ၣ်အိၣ်ဒ်အံၤနီၤ, ဒီဒူၣ်ထဲကန့ၣ်အဃိန့ၣ် အန့ၣ်သုးဆှၢထီၣ်ဝဲလၢန့ၣ် တၢ်န့ၣ် အနီၣ်ဂံၢ်နီၣ်ဒွးန့ၣ် တၢ်ပာ်ဖျါတၢ်န့ၣ်တအိၣ်ဘၣ်မးနီၤ, ထဲမ့ၢ်ဆှၢထီၣ်ခဲအံၤန့ၣ် တဲပှၤ 1500 လၢဟဲထီၣ်လၢဝဲဒၣ်ကညီကီၢ်ဖဲမၤဝဲဒၣ် မတၤလဲၣ် အဝဲဒၣ် စစ်ဆင်ရေးမးနီၤ, အထီၣ်တီနီၢ်ကစၢ်ခီတဂၤမးန့ၣ် သုးမုၢ်န့ၣ် တီခိၣ်ရိၣ်မဲတဲဟဲထီၣ်ဝဲဒၣ် ပှၤ 500 က့ၤ ဘၣ်ဆၣ်နာ်က့န့ၣ် လၢတနီၤနီၤန့ၣ် ကွဲးဖျါတၢ်ကစီၣ်န့ၣ် ဟဲလၢ 1000 ညါနီၤ, အတအိၣ်ဒၣ်ယၤမးနီၤ, အတၢ်မ့ၢ်သံဒီးဆှၢထီၣ်ကွံာ်ကွံာ်န့ၣ် 500 န့ၣ် ပာ်ဝဲတၢ်မဲာ်ညါန့ၣ်အိၣ်ပှဲၤပှဲၤမး, ကန့ၣ်အသိးန့ၣ် ခဲအံၤ ကမၤတၢ်ထီၣ်ဒုးန့ၣ် ကမၤတၢ်ထီၣ်ဒုး ဘၣ်ယိၣ်လၢပဟဲဒုးအီၤယၤတဘၣ်ဘၣ်နီၤ, တၢ်န့ၣ်အိၣ်ခံခါမးနီၤ, စးထီၣ် ဒီးဒုၣ်ဒါသုးမီၤစိရိၤန့ၣ်ခဲအံၤန့ၣ် အဝဲသ့ၣ်န့ၣ် ဆှၢထီၣ်ဝဲဒီး drone နီၤ, ဒ်သိးတၢ်ကစီၣ်ပာ်ဖျါန့ၣ် အ drone န့ၣ် ပှ့ၤလၢတရူးန့ၣ် ဆှၢထီၣ်ဝဲအါဂီၢ်ယဲနီၤ, ကသူဝဲဒီး drone ယဲန့ၣ်အဃိန့ၣ် နာ်က့မ့မ့ၢ်လၢ MNDAA ဒီး TNLA ဒီး တၢ်တပျံၤအီၤဘၣ်နီၤ, ဘၣ်န့ၣ်ဒီးပှၤသ့န့ၢ်ဝဲခူသ့န့ၢ်ဝဲသ့န့ၢ်ဒီဒူၣ်ထဲလဲၣ်နီၤ, အမ့ၢ်ဟဲဒ်အါန့ၣ် ဒုၣ်ဒါသုးမီၤစိရိၤန့ၣ် တၢ်ကသံဒ်အါလီၤနီၤ. ဒီးတၢ်ကစီၣ်န့ၣ်တစဲးဃီနီၤ, ယကတဲစဲးတဲဒီးလၢအဝဲ ခီဖျိလၢ အဝဲပျ့ၣ်ထီၣ်ဘၣ်သးမးနီၤ, ပျ့ၣ်ထီၣ်ဘၣ်သးကန့ၣ်အဃိန့ၣ် ဖဲသံဘီဒီးနါမတူ ကါကျဲသ့ၣ်တခီန့ၣ်ခါန့ၣ် ဒုၣ်ဒါသုးမီၤစိရိၤန့ၣ် ခူၣ်တဲာ်ဝဲနီၤ. ကန့ၣ်ဖဲယိၤဒိၣ်ကလံၤစိးနီၤ ဖဲသံဘီကီၢ်ဆၣ်နါမတူ ကါကျဲသ့ၣ်တဖၣ်န့ၣ်နီၤ, ဒုၣ်ဒါသုးမီၤစိရိၤန့ၣ် သူဝဲဒၣ် စဲးဖီကဟၣ်ဒီး ခူၣ်တဲာ်ဝဲကျဲန့ၣ်လီၤနီၤ. ဖဲမဟါတနံၤ လါယူၤ 12 သီ မုၢ်ဟါလီၤ 5 နၣ်ရံၣ်အဆၢကတီၢ်န့ၣ်နီၤ, မ့ၢ်အလၢဒုၣ်ဒါသုးမီၤစိရိၤအဝဲဒၣ် အသုးလၢယဲၢ်ဝးလွံၢ်နီၤ, အသုးကလၢၤသ့ၣ်တဖၣ်န့ၣ် သူဝဲဒၣ်စဲးဖီကဟၣ်သ့ၣ်တဖၣ် လဲၤခူၣ်တဲာ်ဝဲဒၣ်ကျဲန့ၣ် ဖဲမဟါတနံၤမုၢ်ဟါလီၤလီၤနီၤ. ကန့ၣ်ကမျၢၢ်ထံဖိကီၢ်ဖိသ့ၣ် အိၣ်ဖဲန့ၣ်သ့ၣ်တဖၣ်န့ၣ် ထံၣ်ဝဲဒၣ်ဒီး တဲဝဲဒၣ်န့ၣ်လီၤနီၤ. ခဲအံၤန့ၣ်လၢကၠီမဲဒီး သံဘီဒီးနါမတူနီၤ, သံဘီဒီးနါမတူန့ၣ် လဲၤတသ့လၢၤဘၣ်နီၤ. နလဲၤလၢနါမတူဒီးတသ့လၢၤဘၣ်, အိၣ်လၢနါမတူဒီးဟဲလၢသံဘီတန့ၢ်လၢၤဘၣ်, ဘၣ်နုၤလၢကျဲန့ၣ် ပှၤခူၣ်တဲာ်ဝဲလံနီၤ. ဒီးခူၣ်တဲာ်ဝဲလၢမဲၢ်ခိန့ၣ်ဒီး ထီၣ်သ့တၢ်လီၢ်မ့ၢ်န့ၢ်ဘျီန့ၣ် နဟဲက့ၤလူၢ်ပှဲၤဟီၣ်ခိၣ်န့ၣ် လဲၤသ့လီၤ တမ့ၢ်န့ၣ်တိာ်ဘၣ်နီၤ. ဒီးလၢပူၤတ့ၢ်ကနီၤန့ၣ် တိာ်န့ၣ် အမၤသီၣ်တဲာ်ဝဲတဘိလံနီၤ, ဒုၣ်ဒါသုးမီၤစိရိၤန့ၣ် ဘၣ်ယိၣ်လၢပှၤကဟဲနုာ်အခါညါနီၤ, အန့ၣ်ဟးလၢ NDAA တၢ်လီၢ်တပၤညါဘၣ်. တၢ်ကစီၣ်န့ၣ် ပာ်ဖျါမ့ၢ်န့ၣ်ထံၣ်ဘၣ်က့ၤနီၤ. ကန့ၣ်အသိးန့ၣ် ဒုၣ်ဒါသုးမီၤစိရိၤန့ၣ် အဝဲမၤဟးဂီၤဝဲဒၣ် တၢ်လီၢ်သ့ၣ်တဖၣ်နီၤ, ဖဲသံဘီအဝဲဒၣ် ရှစ်မိုင်နီၤ, ဖဲကၠၢၤကျိသးလၢသံဘီဃိးတၢၣ်ဒီး လၢမိၢ်တ့ၢ်တဒါန့ၣ် ခံတၢၣ်မးနီၤ, အဘၢၣ်စၢၤတၢ်လီၢ်တတီၤန့ၣ် အဝဲခူၣ်တဲာ်ဝဲဒၣ်ကျဲန့ၣ်လီၤနီၤ. မ့ၢ်လၢ ခမရ ခီၣ်ချ့သုးရ့ၣ် 504 နီၤ အဘူးသီတၢ်လီၢ်န့ၣ် ဘူးခီၣ်ချ့သုးရ့ၣ် 504 နီၤ ဖဲကိးဝဲဒၣ် Zin outside နီၤ အဝဲဒၣ်စဲးကဖီတၢ်လီၢ်တၢ်ဖဲသံဘီဒီးနါမတူ ကါကျဲမုၢ်အဖီခိၣ်န့ၣ်လီၤနီၤ. လီၢ်ကဝီၤဖိသ့ၣ်တဖၣ်န့ၣ် ဘၣ်ဃးလၢ 1027 တၢ်ထီၣ်ဒုးဝံၤအလီၢ်ခံန့ၣ် ဒုၣ်ဒါသုးမီၤစိရိၤသ့ၣ်တဖၣ်န့ၣ် ခဲအံၤန့ၣ် မၤဟူထီၣ် အဝဲဒၣ်မၤအါထီၣ်ဝဲဒၣ်သုးထီၣ်ဟူးတၢ်ဂဲၤကၢ်အဃိန့ၣ် မၤပျဲၢ်ထီၣ်ဘၣ်အသးမး ကန့ၣ်အဃိန့ၣ် လီၢ်ကဝီၤဖိသ့ၣ်တဖၣ်န့ၣ် အိၣ်ဒီးတၢ်ပျံၤတၢ်ဖုးခဲအံၤန့ၣ် ကဘၣ်လၢဃ့ၢ်ထီၣ်ဒီးနီၤ ပှၤသ့ၣ်န့ၣ် ပှၤတၢ်ဒုးတၢ်ယၤခဲန့ၣ် ပှၤအိၣ်ပလီၢ်သးပှၤစံးမးနီၤ အဝဲဒၣ်ပှၤတြီန့ၢ် မ့မ့ၢ်လၢပဝဲဒၣ်ကညီကီၢ်စဲၣ်ဒီး ပှၤကထီၣ်ခးဝဲဒၣ်မၠၣ်ဝတံၤ ပှၤမၠၣ်ဝတံၤသ့ၣ်တဖၣ်န့ၣ် ကံၣ်ဘၣ်နၢ်လီၤနီၤ အိၣ်လၢဒူသဝီပူၤန့ၣ် အိၣ်ထီၣ်ဒီး karaoke ဒၣ် အိၣ်ထီၣ်ဒီး casino ဧါ ကန့ၣ်မးနီၤ ပှၤဝဲန့ၣ် တၢ်ဒုးမးတခါနီၤ ပှၤအိၣ်ပလီၢ်သးလံနီၤ တၢ်မ့ၢ်ကဲထီၣ်ပူၤပှၤစံးဘျီလီၤနီၤ လၢပူၤဒု 2023 မး လါ December အကိာ်ပူၤနာ်က့န့ၣ် ဖဲမိၢ်တ့ၢ် အဝဲဒၣ် ဒုၣ်ဒါသုးမီၤစိရိၤမၤဟးဂီၤဖဲမိၢ်တ့ၢ်အတၢ်တိၤနီၤ တိၤတဘိန့ၣ် အဝဲဒၣ်မၤလီၤဖှီၣ်မးနီၤ ဖးတဲဖးဒီးမ့ၣ်ပိၢ်န့ၣ် ခဲအံၤခီန့ၣ် တၢ်လီၢ်တတီၤန့ၣ်ခီန့ၣ် ခဲအံၤဒုၣ်ဒါသုးမီၤစိရိၤန့ၣ် ဆဲးလီၤဝဲဒၣ်မ့ၣ်ပိၢ်န့ၣ် အါဂီၢ်ဒီးတၢ် ပှၤလဲၤတဘူၣ်လီၤမး တၢ်တိၤလီၤဖှီၣ်ဒ်န့ၣ် ပှၤလဲၤတသ့လၢၤဝံၤလီၤန့ၣ် အဝဲဆဲးလီၤဝဲဒၣ်မ့ၣ်ပိၢ်န့ၣ် လဲၤမ့ၢ်လဲၤ ဘၣ်ဖုးဒီးဝဲဒၣ်မ့ၣ်ပိၢ်ကပိၢ်ထီၣ်န့ၣ် ကဘၣ်ထီၣ်နၤနီၤ အဝဲလၢယိၤဒိၣ်ကလံၤစိးတၢ်အိၣ်သးနီၤ တၢ်ကစီၣ်န့ၣ် ပှၤတဲလၢကလံၤကျါန့ၣ် ပနၢ်ဟူဘၣ် တဘျုးသီလံနီၤ ဘၣ်ဆၣ်နာ်က့ ပှၤတဖိသိးတၢ်ကစီၣ်န့ၣ် တကဲထီၣ်ဝဲဒၣ်လၢ page တအိၣ်ဘၣ်န့ၣ် အဃိန့ၣ် တဲတသ့ဘၣ် page လီၤ ယတဲပၠးမိၢ်သရၣ်သမါလီၤနီၤ ခဲအံၤန့ၣ် ပကနၢ်ဟူဘၣ်ဒီးတၢ်ဒုးကစီၣ်လၢဝဲဒၣ်ယိၤဒိၣ်ကလံၤစိးလီၤနီၤ မၤလၢပဟီၣ်ကဝီၤတၢ်ဒုးကစီၣ်သ့ၣ်တဖၣ်ဒီး ပနၢ်ဟူဒုးနီၤ ဘၣ်ကနီၤ နၢ်ဟူထဲဝဲဒၣ်န့ၣ် ပအ့ၣ်လိာ်ပသးယၤတဘၣ်လဲၣ်နီၤ ပှၤဝဲန့ၣ် ပှၤဒုးဘျီပှၤဒုးလီၤန့ၣ် အ့ၣ်လိာ်သးဘၣ်နီၤ ဒုးဃူဃူလီၤနီၤ ဒီးပနၢ်ဟူဘၣ်ဒ်တၢ်ဒုးကစီၣ်ဒီးလၢကချ့ၣ်ကီၢ်စဲၣ် မ့တမ့ၢ်လၢရခၢၣ်နီၤ ရခၢၣ်ကီၢ်စဲၣ်န့ၣ် အဲၣ်ဒိးတဲဘၣ်ဒီးဘၣ်ဃးဒီးလၢန့ၣ် ကဘီထံဃုဘ့ၣ်လၢဝဲဒၣ်သရိာ်ဟ့ၣ်လီၤန့ၣ် တၢ်ကစီၣ်လၢခံန့ၣ် ပှၤပကဖိထၣ်နီၤ တၢ်လၢကဘီထံဃုဘ့ၣ်န့ၣ် ယသိၣ်တဲန့ၣ်မးနီၤ ကဘီထံဃုဘ့ၣ်န့ၣ် တမ့ၢ်လၢသုးကဘီမ့ၢ်ဘၣ်နီၤ ကဘီထံဃုဘ့ၣ်န့ၣ် မ့ၢ်လၢကဘီထံလၢဘၣ်ဟးဆှၣ်ကွၢ်တၢ်မးနီၤ ဟးဆှၣ်ကွၢ်တၢ် ခံမံၤတမံၤဒီးန့ၣ် ပှၤမ့ၢ် ကဲထီၣ်သးလၢတၢ်ကလံၤမုၢ်လီၤမတၤလီၤ ပှၤမ့ၢ်လီၤ တၢ်ချံမ့ၢ်တကျၢၢ် ပှၤမ့ၢ်လီၤဘျၢသ့ၣ်တဖၣ် ကဘၣ်လူၤကဲပှၤကညီမးနီၤ အကဲသးကဘီကန့ၣ်လီၤ. ဘၣ်ဆၣ်သနာ်က့ မီၤစိရိၤန့ၣ် တၢ်မၤလဲၤတယုၢ်န့ၣ် တသူယါ ပကသူဝဲလၢ အတၢ်သူတၢ်စွဲပူၤလီၤ လီၤတံၢ်ကျါနီၤ. ဘၣ်ဆၣ်သနာ်က့န့ၣ် အကဘီန့ၣ်လၢ အဝဲသ့ၣ်ယူၤပၢတၢ်စိၤလၢနီၤ အဝဲဃ့တၢ်မၤစၢၤလၢတရူးမးနီၤ တရူးန့ၣ် ဟ့ၣ်လီၤမၤစၢၤဝဲဒၣ် ကဘီထံန့ၣ်ဃုဘ့ၣ်န့ၣ် ဟ့ၣ်လီၤဝဲလီၤနီၤ တၢ်ကစီၣ်ပာ်ဖျါတမ့ၢ်လၢအပှဲၤဘၣ်နီၤ ဟ့ၣ်မၤစၢၤလိၤလိၤလီၤ. ဘၣ်လၢတၢ်ဘၣ်ဘျုးအိၣ် တၢ်ဘၣ်ဘျုးအိၣ်ဒ်လဲၣ် အဝဲဒၣ်တရူးခီန့ၣ် ဖဲန့ၣ်န့ၣ် တလၢကီၢ် sorry ရခၢၣ်ကီၢ်စဲၣ်ဖဲန့ၣ် အအိၣ်ဝဲဒၣ်ဒီး မတၤလဲၣ် သံတွဲနီၤ သံတွဲလၢ ကျောက်ဖြူ မး ကျောက်ဖြူ န့ၣ် အိၣ်ဒီး စီမံကိန်း မး စီမံကိန်း လၢအဝဲဒၣ် အကမၤဝဲဒၣ် အကမၤဝဲ ကဘီသန့ဖးဒိၣ်က့ၤ ခံမံၤတမံၤ အဝဲဒၣ် တရူးန့ၣ် ပှ့ၤဝဲဒၣ် gas လၢအဝဲဒၣ် India ပီၣ်လဲၣ်ပူၤန့ၣ်မး ကဟဲဖျးဝဲဒၣ်တၢ်လီၢ်တၢ်ကျဲဖဲန့ၣ် ဟဲဖျးတၢ်လီၢ်ဖဲန့ၣ်မးနီၤ အပှ့ၤလံ အ gas pipeline သ့ၣ်တဖၣ်န့ၣ် သိးကတြီဆၢကၢန့ၣ်မး ဟ့ၣ်လီၤဝဲဒၣ် တၢ်ပၢၢ်ဆၢအီၤမ့ၢ်တဲနီၤ ဒီးလၢအပူၤတ့ၢ် အီစၢဖၠူၣ်တဟ့ၣ်ဘၣ်နီၤ ခီပှၤသ့တၢ်စုတၢ် မ့မ့ၢ်အီၤလၢသ့တၢ်စိကမီၤဝံၤလီၢ်ခံန့ၣ် တဟ့ၣ်အီၤယံၤဘၣ် တၢ်ဝဲခဲန့ၣ်တၢ်လီၤဘၣ်ကွဲးဘၣ်ဒီးနီၤ ဟ့ၣ်လီၤခဲအံၤဒ် မ့ၢ်အီၤလၢတထုးထီၣ်သူဒီးဝဲလၢန့ၣ် ခဲအံၤကန့ၢ်န့ၢ်ထီၣ်ဝဲဒၣ် ပဝဲဒၣ်ရခၢၣ်သုးမုၢ်ဒိၣ်နီၤ ဘၣ်ဆၣ်န့ၣ်ရခၢၣ်သုးမုၢ်ဒိၣ်န့ၣ် အတပျံၤဝဲဘၣ်နီၤ တမၤတၢ်ဒုးတဖျိးထဲန့ၣ်လံဒီး နကဘီထံဃုဘ့ၣ်ဟဲထီၣ်ဘၣ်နီတမံၤ တမ့ၢ်လၢသုးကဘီတဲနီၤ သုးကဘီတဲနီၤမၤလီၤဘျၢဒံးဒံး မ့ၢ်ကဘီ လၢအဝဲဒၣ်ဟးတဲာ်က့ၤဟးဆှၣ်ဝဲဒၣ်လီၤဒီး ယသိးပတဲန့ၣ် မ့ၢ်တိကီၢ်ဒီးအဝဲဒၣ် ကျိခးကဘီယူၤဒီးကဘီထံဒီးကဘၣ်လီၤဘျၢဝဲနီၤ တၢ်ကဘီယူၤမၤခးလီၤတဲာ်ဒီး မ့ၢ်ကဘီထံဒီးအချံးဖဲလဲၣ်ကျ့ဒီး ကနီၤနီတမံၤဝဲကဘီယူၤတကဲးနီၤ ဟဲလၢထံကျါဒီး ခးလီၤဘျၢထီၣ် အဝဲန့ၣ် တၢ်ဘၣ်ဃးလၢရခၢၣ်ကီၢ်စဲၣ်န့ၣ် အတၢ်ဒုးမးနီၤ ဘၣ်ဃးလၢကဘီထံဃုဘ့ၣ် အဝဲဒၣ် ဝ့ၢ်န့ၣ် အိၣ်ဒီးဝဲစ့ၣ်တွ့မးနီၤ စ့ၣ်တွ့ဒီးအဝဲဒၣ် သံတွဲနီၤ သံတွဲလီၤစ့ၣ်တွ့မး စ့ၣ်တွ့န့ၣ် အဝဲဒၣ် မ့ၢ်လၢလီၤ ဝ့ၢ်ဖိက့ဖိကဲပိၢ်ပီၤလါန့ၣ် တ့ၢ်ဝဲစရီပူၤလီၤဝဲ အတၢ်မ့ၢ်ဒ်ဝ့ၢ်ခံဖျၢၣ်န့ၣ် ဒီးတဲကအိၣ်ကျောက်ဖြူနီၤ ကျောက်ဖြူန့ၣ် တၢ်အိၣ်လၢပီၣ်လဲၣ်နံၤထံးလံတၢ်ကျဲနီၤ ပီၣ်လဲၣ်နံၤထံးမတၤဂၤ စ့ၣ်တွ့န့ၣ် အိၣ်လၢပီၣ်လဲၣ်ခံကီၢ်ပူၤနီၤ ဒ်သိး တၢ်ကစီၣ်ပှၤတဲပှၤကွဲးဖျါဝဲနီၤ ပီၣ်လဲၣ်ခီၣ်ပူၤန့ၣ် မ့ၢ်မး တၢ်မၤအိၣ်လၢ ကၣ်ယိၤဒၣ်မးနီၤ အိၣ်လၢပီၣ်လဲၣ်နံၤထံးဒီး တၢ်န့ၣ်ကကဲသးလၢ ပီၣ်လဲၣ်အပူၤတစဲးန့ၣ် မ့ၢ်ပီၣ်လဲၣ်ပူၤန့ၣ် မ့ၢ်လဲၤထီၣ်သ့ယါဒီး ကကီဒီးကကီကဲးနီၤ နာ်က့ပလဲၤလၢခံလၢထိန့ၣ် ဝဲတံၢ်အီၤမ့ၢ်န့ၢ်ဘျီန့ၣ် အဝဲစံၣ်ဝဲကျဲတအိၣ်လၢၤဘၣ်နီၤ ကဘၣ်ခွဲးလီၤလၢ အပီၣ်လဲၣ်ပူၤန့ၣ် ကသံဖဲနီၤ မီၤစိရိၤသ့ၣ်တဖၣ်န့ၣ် ခဲအံၤန့ၣ် တၢ်လီၢ်ခံန့ၣ် အတပာ်လီၤတၢ်စုကဝဲၤ ဒီတၢ်ယ့ဒီန့ၣ်လၢၤဘၣ်နီၤ ခဲဘျီန့ၣ် အဝဲန့ၣ် သူဝဲနံၤလၢသီမ့ၢ်နီၤ အမ့ၢ်ပာ်လီၤတၢ်စုကဝဲၤဒီးက့ၤန့ၣ် ဟ့ၣ်အသ့ဒါက့နီၤ တ့ၢ်န့ၢ်ဆိပူၤန့ၣ် ဒွးတဘၣ်လၢၤဘၣ်ဒီး ကတူၢ်သံသးယါလီၤနီၤ အသံဒၣ်ဝဲအသံမ့ၢ်လၢာ်ဒီး လီၤစှၤဝဲဒီးကိညါဖးဒိၣ်နီၤ ဒီးတၢ်ကစီၣ်ခဲလၢာ်န့ၣ် အိၣ်ဒံး တဲဘၣ်ဒီးမ့ၢ်နီၤ ဖဲမဟါနံၤဒုသုးမီၤစိရိၤတၢ်သံစရီန့ၣ် တအါဘၣ်ဆၣ်နာ်က့ မ့ၢ်အိၣ်ထီၣ်အါကဲန့ၣ် တဲဘၣ်မ့ၢ်နီၤ ခီပညီတၢ်တခါအံၤဒီး အကဲဝဲဒၣ်တၢ်ဒုးကစီၣ်က့မ့ၢ်နီၤ ပမ့ၢ်ထံၣ်ဒီးပသ့ၣ်ညါဘၣ် မဟါတနံၤဖဲန့ၣ် လၢစကဲကီၢ်ဒိၣ်လၢမိၢ်ယွၤအဝ့ၢ်နီၤ အဝဲဒၣ်သံဝဲဒၣ် 25 ဂၤနီၤ ဒီးဖီၣ်သမူန့ၢ်ဝဲဒၣ်ယဲၢ်ဂၤနီၤ ကမ့ၢ်လၢပှၤထီၣ်သ့ဝဲစခါတၢ်လီၢ်နီၤ လၢနမခတၢ်န့ၣ်မ့ၢ်နီၤ တၢ်တခါန့ၣ် တၢ်ကစီၣ်ပူၤတဲဝံၤလံနီၤ ဒီးစကဲကီၢ်ဒိၣ်လၢချီအူကီၢ်ဆၣ်ပူၤန့ၣ် သံဝဲဃုဂၤနီၤ စကဲကီၢ်ဒိၣ်လၢစကဲကီၢ်ဆၣ်ပူၤန့ၣ်ခံဂၤ မၤတလ့ကီၢ်ဒိၣ်လၢစ့ၢ်ကီးကီၢ်ဆၣ်ပူၤန့ၣ်ခံဂၤနီၤ ပကိကီၢ်ဒိၣ်လၢနၢ်တလ့ကီၢ်ဆၣ်ပူၤန့ၣ်တဂၤ ပကိကီၢ်ဒိၣ်လၢဇံဖၠူကီၢ်ဆၣ်ပူၤန့ၣ်တဂၤနီၤ မကွ့ကီၢ်ဒိၣ်လၢမၠဲကီၢ်ဆၣ်ပူၤန့ၣ်တဂၤ ခဲလၢာ်မဟါတနံၤန့ၣ် တၢ်သံခဲလၢာ်န့ၣ် အိၣ်ဝဲဒၣ် 38 ဂၤ ပာ်ဖျါ 38 ဂၤနီၤ တၢ်လၢဖီၣ်သမူဝဲဒၣ် ယဲၢ်ဂၤန့ၣ် တအိၣ်လၢအသံစရီဘၣ်နီၤ ဘၣ်န့ၣ်လၢအသံဖဲန့ၣ် အိၣ်ဝဲဒၣ် 25 ဂၤလံမ့ၢ်နီၤ 25 ဂၤဒီးဃုဂၤဒီး 31 ဂၤလံဒီး 31 ဂၤဒီး အဝဲဒၣ်ခံဂၤတဂၤတဂၤပာ်ဖှိၣ်ဝဲ 38 ဂၤနီၤ ဒီးတၢ်ပၢၢ်ဆၢကရူၢ်ရၢပၤန့ၣ် မဟါနံၤန့ၣ် တၢ်သံတၢ်စရီတပာ်ဖျါနီတဂၤဘၣ်နီၤ မ့ၢ်တၢ်ကစီၣ်လၢအမုာ်န့ၣ်လီၤနီၤ တၢ်ကစီၣ်ခဲလၢာ်တဟါညါ တနံၤညါအိၣ်ပှဲၤနီၤ စံးဘျုးသရၣ်သမါလၢကွၢ်ယတၢ်ကစီၣ်အိၣ်ဆူၣ်လီၤကီ မၤန့ၢ်အီၤကဲပဒုၣ်ပဒါကိးဂၤဒဲးတက့ၢ် တၢ်ဘျုးလီၤ တၢ်ဘျုး.